က့ခံဒီပုၢ်ဒီဝဲၢ်သ့ၣ်တဖၣ်ဒီးသုးခိၣ် သုးခိၣ်အဲၣ်မှံဒီး သုးခိၣ်ဖျီဒီး သုးခိၣ်ဘီၣ်ဖိသ့ၣ်တဖၣ်, အဃိဒီးပသးခုလီၤ. ဒီးပဝဲ လၢပထံၣ်လိာ်သးတခါအံၤအဖီခိၣ်န့ၣ်န့ၣ် ပဝဲဒ်ပဝဲတနီကဘျၣ်စဲ အဝဲပမၤညီနုၢ်အသိးဒီး ပထံၣ်လိာ်သးလၢ ပမ့ၢ်ထံၣ်လိာ်သးလၢပသုးပူၤသုးဖိဒီး တၢ်လၢ ကိးပှ့ၤမူမနုၤဒီးတဘျီဘျီဒီး ပကၠိၣ်ကန့ၣ်ဒီးပမၤကန့ၣ်မးနီၤ. အဃိဒီး အခဲအံၤန့ၣ် တနံၤညါအံၤ ပဒ့စၢ်ဘီၣ်သ့ၣ်တဖၣ်အံၤ ခဲလၢာ်ခဲဆ့ကအိၣ်ဝဲဒၣ် 11 ဂၤမးနီၤ, 11 ဂၤ အဃိဒီး အဝဲပကဟ့ၣ်လီၤဝဲဒၣ် ကိးပှ့ၤဖိ မီၤထူပှ့ၤ ဖိမ့ၢ်ပှ့ၤဒီး တဂၤဒီးတမၢလီၤလၢအစုပူၤနီၤ. အဝဲန့ၣ်တခါ ဝံၤဒီး ပှၤဃၢတခါန့ၣ်န့ၣ် အခဲအံၤန့ၣ် သုးက့ခိၣ်နၢ်သ့ၣ်တဖၣ်န့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤတခါလၢ အဝဲပှၤသုးဖိတဂၤလၢ အဝဲ မၤနၢၤခီဖျိန့ၣ်ခးသံ ဒုၣ်ဒါမ့ၢ်န့ၣ် အဂၤ 30 န့ၣ် တၢ်ဟ့ၣ်အီၤခိၣ်ဖး တၢ်ဟ့ၣ်အသးတပျၢ်တစဲးကွၢ်လၢခါန့ၣ် အဝဲန့ၣ်ခိၣ်ဖး တၢ်မၤသးကပီၤကပီၤ တလိၣ်တဲဘၣ်နီၤ, တလိၣ်တဲ မ့ၢ်တတဲဒၣ်ဝံၤ တယံာ်လီၤ. အဝဲဒၣ်လၢပပှၤလၢအဝဲဒၣ်လၢ ပှၤတဂၤန့ၣ် ခးသံပှၤညီမံၤတုၤအဂၤ 30 အီၤဒီး ပအိၣ်ဒီးတၢ်မၤသးကပီၤ ဒီးတၢ်ဟ့ၣ်ကနၢၤလီၤမး. မ့မ့ၢ်တၢ်လၢအဆံးစၢ်နာ်သ့ၣ် တဲဒၣ်တၢ်ပာ်ပနီၣ်တခါ, တၢ်ပာ်ပနီၣ်တခါလၢပကီၢ်ရ့ၣ်သုးက့, ခီဖျိပှၤပျၢ်ဒုးဟးဒုးဒီးဟ့ၣ်လီၤက့ၤအသး လၢတူၢ်ဆါခီၣ်ဆါသးလၢ ပပှၤကလုာ်ကထူၣ်ဖျဲးဒီးလၢ တၢ်ဘၣ်နးဘၣ်ဖှီၣ်တၢ်ဘၣ်ကီဘၣ်ခဲအလီၢ်ဒီး အဝဲသ့ၣ် ကဟ့ၣ်အီၤ ခိၣ်ဖးလီၤလီၤဆီဆီမး. အဝဲန့ၣ် ထူးချွန်ဆု သဘောသ့ၣ် အဝဲကဘၣ်န့ၣ် အဝဲမ့ၢ် တၢ်ဒ်စးန့ၣ် ထံကီၢ်ကိးဘ့ၣ်ဒဲးန့ၣ် ပဆိကမိၣ်အိၣ်လီၤ အဝဲလၢအဝဲန့ၣ် မ့ၢ်ဒ်ပှဲၤဂၤပှဲၤဂၤလဲၣ်န့ၣ် အဝဲအိၣ်လၢတၢ်မၤလီၤကဒီး ပှၤဟ့ၣ်မၤလီၤကပီၤ တၢ်ဟ့ၣ်ကနၢၤ ဆိုတော့ လၢ သုးဖိတဂၤန့ၣ်အဂီၢ်န့ၣ် အဝဲ ဆိုတော့ ပကဟ့ၣ်အီၤတၢ်မၤလၤကပီၤ ယဲၢ်မၢ မ့ၢ်လၢအဝဲ ခီဖျိန့ၣ် မၤသး မၤနၢၤဒုၣ်ဒါ အဂၤအါမးနီၤ အဂၤအါ 30 ဘျဲၣ်နီၤ အဃိသတးဒီး အဝဲန့ၣ် ဆိုတော့ ကကဲထီၣ်ဝဲဒၣ်တၢ်ဂံၢ်စၢ်တခါလၢ ပပှၤသုးဖိသ့ၣ်တဖၣ်လၢအိၣ်လၢသုးက့ကိးဘ့ၣ်ဒဲး အဝဲန့ၣ်ခိၣ်နၢ်ဟ့ၣ်မၤလၤကပီၤဒီး ကဲထီၣ်ဝဲဒၣ်တၢ်ပာ်ပနီၣ်အဂီၢ်နီၤ အဃိသတးန့ၣ် တမံၤဃီဒီး ပခိၣ်ပနၢ်ပတၢ်ကရၢကရိလီၤမးနီၤ ကဲဘၣ်စၢၤဘၣ်တၢ်ဒ်အံၤ အဃိဒီး ပဝဲန့ၣ်လီၤ အဝဲန့ၣ် တဂၤတမၢလီၤ တမၢလီၤပလီၤ တဂၤတမၢန့ၣ် စံးဘျုးအီၤတကလံၤ ခံကလး နကန့ၣ် မီၤထူဖိတဖုဖျၢၣ် လၢမီၤထူဒီး အဝဲတခါန့ၣ်ဟ့ၣ်လီၤလၢနၤနီၤ အဝဲန့ၣ် တမၢန့ၣ် တဂၤနီၤ အဝဲဟ့ၣ်လီၤလၢနၤ တၢ်ဖုဖျၢၣ်လၢပ သိၣ်ဒူဆူ သိၣ်ဒူ ပသိၣ်ဒူလၢ မၤပယီၤနီၤ လီၤအဂၤအါတဂၤဝဲန့ၣ် ဟ့ၣ်လီၤယဲၢ်မၢနီၤ အဝဲန့ၣ် ပထံၣ်လၢပသုးခိၣ်မၢဒီးပှၤခါခါ ဆိုတော့ ဆူညါဆူညါဒီး ပဒီပုၢ်ဒီဝဲၢ်လၢသုးက့ခံသ့ၣ်တဖၣ် ဒ်သိးပပူၤဖျဲးဒီး ဒုၣ်ဒါတၢ်မၤနၢၤမၤဃၣ် ပဆၢဂ့ၤဆၢဝါလၢကစၢ်ယွၤ အံးထွဲကွၢ်ထွဲ ဒီးသုးက့ခံလီၢ်ကဝီၤနာ်က့ဒီး မ့ၢ်ဘၣ်တဲန့ၣ် အဝဲ မ့ၢ်ဘၣ်တဲဘူးလၢဒုၣ်ဒါအါတလၢနီၤ တၢ်အိၣ်လၢဘူးလၢနုၢ်ယံာ်ဒီးကကးလံဆိုတော့ မ့ၢ်တဲကဘၣ်ဂုၤဂဲၤလၢတသ့ဘၣ်ဘၣ်ဖးအါညါဘၣ်နီၤ ဆိုတော့ အဃိသတးန့ၣ် ဆၢဂ့ၤဆၢဝါလိာ်သးလီၤ ဆၢဂ့ၤဆၢဝါလိာ်သး ကစၢ်တမံၤမံၤဧါ လၢပကစၢ် လၢဒ်သိးပှၤကညီဒီကလုာ် လၢမူလၢဖးအိၣ်လၢသုးက့ခံကိးအါဘ့ၣ်သနာ်က့ ခီဖျိလၢ ပတၢ်အိၣ်ဆၢဖဲမၤစၢၤ ပပှၤကလုာ်ဒီး စံးဘျုးစံးဖှိၣ်လၢ ဒ်တၢ်အိၣ်ဒီး တၢ်မုၢ်လၢ်ပဒီး စံးဘျုး စံးဘျုးဘၣ်ဝဲဒၣ်ပဂီၢ်နၤအံၤ ပထံၣ်လိာ်သးဒီးပတမူတကိးပပုၢ်ဖိဝဲၢ်ဖိလၢဟဲက့ၤလၢကီၢ်ချၢသ့ၣ်တဖၣ် ပဝဲဒၣ်ပမ့ၢ်ဒၣ် သုးက့ခံတီအိၣ်ကီၢ်ရ့ၣ်နီၤ ပကီၢ်ရ့ၣ်တဘ့ၣ်မ့ၢ်ဒၣ် စီၤစုယံၤဒီး ပှၤအိၣ်လၢထံချၢကီၢ်ချၢယိၤကီၢ်ရ့ၣ် ဒီးဝဲဒၣ်ပတီအိၣ်ကီၢ်ရ့ၣ်န့ၣ် ဘူးဝဲဒၣ်ဒီး ကီၢ်ပယီၤသုးမီၤစိရိၤအလီၢ်ခၢၣ်သးအိၣ်တၢ်လီၤ. ခံမံၤမံၤဒီးအဝဲဒၣ်ဘူးဒီးဝဲဒၣ်လၢ ကီၢ်ပယီၤလၢအရှဲတောင်ပိုင်းတိုင်းစစ်ဌာနချုပ် အဝဲကဲဒိးတၢ်လီၢ်ဖဲလဲၣ်တတီၤနာ်က့ ယူၤထီၣ်ကဘီယူၤတတံာ်တာ်လၢအနၣ်ရံၣ်ဘၣ်မး လၢအမံးနံးန့ၣ်ကတုၤလီၤ. အဃိန့ၣ်ဝဲတၢ်လၢပအိၣ်လၢပတီအိၣ်ကီၢ်ရ့ၣ် လၢခၢၣ်စးသ့ၣ်တဖၣ်အဂီၢ်န့ၣ်ဒီး ပမုၢ်ဆါတနံၤညါပထံၣ်လၢပဖိပလံၤလဲၤအိၣ်လၢကီၢ်ချၢသ့ၣ်တဖၣ် ဒ်သိးလၢပအိၣ်လၢကီၢ်ပူၤသ့ၣ်တဖၣ် အန့ၣ်ဒီး ပဝဲပပှၤကလုာ် ပပှၤကညီလၢအိၣ်ဒၣ်လၢကီၢ်ကၠီၣ်တဲၣ်ပူၤန့ၣ် ပကကဲထီၣ်ဝဲဒၣ်ဒ်သိးဆူမဲာ်ညါ ပတၢ်ဖီၣ်လိာ်ပစုကန့ၢ်ကသ့အဂီၢ် ဘျီဒုးလၢ ခီဖျိလၢပှၤအိၣ်လၢကီၢ်ချၢ ပ အိၣ်လၢကီၢ်ပူၤ ပကမ့ၢ်ဒၣ်ဝဲပှၤအိၣ်လၢကီၢ်ကၠီၣ်တဲၣ်ပူၤခဲအံၤ သူၣ်ဆူၣ်သးဂဲၤသ့ၣ်ညါလီၤသးလၢတၢ်မ့ၢ်ပှၤကညီဖိအဃိန့ၣ်ဒီး မၤစၢၤပှၤ ဒီးပှၤကညီလၢ ပုၢ်ဝဲၢ်လၢအိၣ်လၢကီၢ်ချၢသ့ၣ်တဖၣ် အတၢ်ဆီၣ်ထွဲမၤစၢၤပှၤကဟဲက့ၤလီၤလၢ ဆူမဲာ်ညါပလိၣ်ဘၣ်မး ဒ်သိးဝဲဒၣ်လၢပပှၤသုးမုၢ်သံၣ်ဘိသ့ၣ်တဖၣ်ဒီး အိၣ်လၢတၢ်မဲာ်ညါ ကဘၣ်တူၢ်ဆါခီၣ်ဆါသး ကဘၣ်ဟးမံလၢ တၢ်ထုးကျါတၢ်ဂုာ်ကျါ ဒီး ပဖိပလံၤလၢအလဲၤအိၣ်လၢကီၢ်ချၢသ့ၣ်တဖၣ်ဒီး အဝဲဒၣ် ခီဖျိလၢကစၢ်အဂံၢ်ဘါမ့ၢ်တကဲန့ၣ် ဆီၣ်ထွဲပှၤမၤစၢၤပှၤလၢ တၢ်ကူၣ်သ့မး တၢ်လီၢ်ကျဲသနၢၣ် ကျိၣ်ဖိစ့ဖိဝဲတၢ်ပီးတၢ်လီတခါန့ၣ် ဆူမဲာ်ညါဒ်ဒီး ပကမ့ၢ်က့ၤဝဲဒၣ်ပှၤတကလုာ်ဃီ ပှၤတဖုဃီလၢပကဆၢထၢၣ်တုၤလၢပကမၤန့ၢ်က့ၤပထံသဘျ့ကီၢ်သဘျ့အဂီၢ် ဆၢကတီၢ်မုၢ်မဆါတနံၤအံၤတုၤလီၤလၢဝဲဒၣ် အိၣ်လၢကီၢ်ပူၤဂ့ၤ ကီၢ်ချၢဂ့ၤ တၢ်ခၢၣ်သးဖဲပလဲၤတုၤကီၢ်ဖဲလဲၣ်တဘ့ၣ်နာ်က့ ပကဒုးဘျါစဲလိာ်သး ဆူမဲာ်ညါကမ့ၢ်ကသ့အဂီၢ်န့ၣ် မ့ၢ်မ့ၢ် တၢ်သ့ၣ်ညါလိာ်သး တက့တဘ့ၣ်န့ၣ် တၢ် မ့ၢ်မၤတဲန့ၣ် လွံၢ်နံၣ်တခီန့ၣ် ဘူးလၢဒုၣ်ဒါ ဒီးလံတခီ အတဘူးလၢကီၢ်ဆၢက့ၤဘၣ်. ဆိုတော့ အအံၤန့ၣ် မ့မ့ၢ်ဒ်သိးအဝဲ IDP နီၤ ဝါစုမုၢ်အဖျီၣ်သ့ၣ်တဖၣ် အဂီၢ်န့ၣ်န့ၣ် တၢ်မၤစၢၤန့ၣ် ပှၤနာ်တချုးလီၤ. မ့မ့ၢ်လၢထံဆၢကီၢ်ဆၢက့ၤ အါတက့ၢ်န့ၣ် လံတခီန့ၣ်န့ၣ် ဟဲလီၤလၢသုးက့နွံ မ့မ့ၢ်သုးက့ဃုန့ၣ် ဟဲလီၤတုၤညီ, သုးက့လွံၢ်န့ၣ်တုၤညီ, သုးက့နွံ ဒီးသုးက့ယဲၢ်န့ၣ်န့ၣ် တၢ်အိၣ်လၢထံဆၢကီၢ်ဆၢန့ၣ် တၢ်လၢတခီန့ၣ် အိၣ်လၢမ့ၢ်လၢကိးနွံပ့ဆိုတော့ အဝဲတၢ်သ့ၣ်တဖၣ်န့ၣ် မ့ၢ်တဲ လၢသုးက့ခံမ့ၢ်ဂ့ၤ သုးက့တၢမ့ၢ်ဂ့ၤ သုးက့တၢမ့ၢ်ဂ့ၤ လီၤဆီလိာ်သးနီၤ ခီဖျိန့ၣ် အိၣ်လၢကိးနွံပ့ ဆိုတော့ အလီၢ်အိၣ်လၢပကဘၣ် ပဝဲပှၤကညီဖိသ့ၣ်တဖၣ်လၢထံချၢကီၢ်ချၢမ့ၢ်ဂ့ၤမ့ၢ်နီၤ ပှၤကညီဖိသ့ၣ်တဖၣ်န့ၣ် ပကဘၣ်ထဲးဂံၢ်ထဲးဘါအါထီၣ်လၢ သုးက့သ့ၣ်တဖၣ်န့ၣ်အဂီၢ်နီၤ သုးက့တၢ သၢ ခံသ့ၣ်တဖၣ်န့ၣ် လၢကိးနွံပ့သ့ၣ်တဖၣ်နီၤ အဝဲသ့ၣ် ဆိကမိၣ်အဝဲသ့ၣ်ဘၣ် ရင်ဆိုင်တာ ဘၣ်ရပ်တည်တာန့ၣ် ဆိကမိၣ်ကနၣ်ဒိၣ်န့ၣ် သုးက့လၢအိၣ်လၢထံဆၢကီၢ်ဆၢမ့ၢ်နီၤ အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး သုးက့ကိးဘ့ၣ်န့ၣ် မၤမူဒါလၢပှဲၤကိးဂၤဒဲးလီၤ. ထီၣ်လၢတၢ်ကစီၣ် မ့ၢ်တထီၣ်လၢတၢ်ကစီၣ်ဂ့ၤန့ၣ်န့ၣ် သုးက့ကိးဘ့ၣ်ဒဲးန့ၣ်န့ၣ် အဝဲမၤဝဲဂ့ၤကတၢၢ်လီၤ. ဒ်သိးလၢတၢ်ဒုးတမဲာ်သးတအီလီၤ ဒ်သိးလၢသုးက့နွံနာ်က့န့ၣ်န့ၣ် မူဒါန့ၣ်န့ၣ် လၢအလီၢ်အလီၢ်န့ၣ် လၢပှဲၤလီၤနီၤ. အန့ၣ်တခါန့ၣ်န့ၣ် ပှၤတနီၤနီၤန့ၣ်ဒီး ဘၣ်သ့ၣ်ကဆိကမိၣ် သုးက့နွံတဘ့ၣ်တခါပယီၤတဒုပယီၤမၤ NCA တနီၤနီၤတမ့ၢ်ဒ်န့ၣ်ဘၣ် တၢ်ကူၣ်တရံးန့ၣ်အိၣ်ကလုာ်ကလုာ်ဘၣ်နီၤ. ဝဲပအိၣ်ဘၣ်လၢလၢပူၤဒီး ပသ့ၣ်ညါတၢ်ဂ့ၤကတၢၢ်လီၤ. အဃိဒီး ပဝဲပှၤကညီသ့ၣ်တဖၣ်န့ၣ် ဆူညါ အဝဲတၢ်ဆၢကတီၢ်ခဲန့ၣ် ပကအိၣ်ဃူဖိးအါလီၤပသး ဒီးတမ့ၢ်လၢပကဘၣ်တဲအါတဲဆါဒီးတဲလီၤပှီၢ်လီၤက့ၤပသးတဂ့ၤအဂီၢ်န့ၣ် ပမ့ၢ်ဝဲဒၣ်ပဖိပနၢ်သ့ၣ်တဖၣ်အတၢ်လိၣ်ဘၣ်. ဒီးခဲန့ၣ်န့ၣ် ပတၢ်တိာ်ပာ်ပတၢ်ပညိၣ်န့ၣ် ပကဘၣ်နၢၤဒုၣ်ဒါတခါလီၤ. အဂၤဒ်န့ၣ်န့ၣ် လၢကဒဲကဒဲန့ၣ်န့ၣ် ပကဘၣ်မၤလၢတၢ်ဃူတၢ်ဖိးအကျဲ တၢ်ဒိၣ်ထီၣ်ထီထီၣ်အကျဲလီၤနီၤ. မ့မ့ၢ်လၢပမ့ၢ်မၤလၢ တဲလၢခိၣ်တဂၤ တဲလၢခးတဂၤန့ၣ်န့ၣ် အဝဲပဒုးထံဒုးကီၢ်န့ၣ် တမ့ၢ်ကန့ၢ်နီတဘျီလၢၤဘၣ်မ့ၢ်နီၤ. အဃိဒီးပကဆူညါန့ၣ် ပကမၤလၢအဂ့ၤကတၢၢ်တကစီၣ်လၢတၢ်ဃူတၢ်ဖိးဒီး တၢ်ပာ်ဖှိၣ်လိာ်သးဒီးတၢ်ဒုးတၢ်ယၤတဘျီအံၤန့ၣ် မ့ၢ်ဝဲဒၣ်လၢခံကတၢၢ်လၢပတၢ်ပၢၢ်ဆၢအဂီၢ်လီၤ. အဃိဒီး တဂၤလၢလီၢ်တဂၤလၢသ့န့ၣ်ဒီး ပကမၤသကိးဂ့ၤကတၢၢ်ယၤနီၤ. ပှဲၤလီၤနီၤ.